ဟ့ၣ်လီၤသူၣ်ဟ့ၣ်လီၤသးနီၤ, မုၢ်နၤမုၢ်ထါ, တမံဘၣ်ဘၣ်လဲၤဘၣ်ဘၣ် ဘၣ်လဲၤဘၣ်က့ၤဘၣ်ဖံးဘၣ်မၤတၢ် လၢအပှၤကလုာ်အဂီၢ်ဒီး, ဒ်သိးဒီးပှၤကလုာ်ကဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤအဂီၢ် အဃိန့ၣ် ပကသ့ အဝဲဒၣ်ဂုာ်ကျဲးစၢးဝဲဒၣ် ထီဘိလၢအတၢ်ဖံးတၢ်မၤပူၤ, အဝဲဒၣ်န့ၣ်မ့ၢ်ပှၤလၢအအဲၣ်ဘၣ်ပှၤကလုာ်တဂၤလီၤ. သုးခိၣ်စီၤဘှါလၢအပူၤကွံာ်, ပကတဲဒ်လဲၣ်န့ၣ် အဝဲမ့ၢ်ပှၤတဂၤလၢအမၤတၢ်လၢအပှၤကလုာ်အဂီၢ်, လၢတၢ်သူၣ်အံၣ်တဲာ်သးအံၣ်တဲာ်ပူၤလီၤဒီး ဖဲဒၣ်တၢ်လဲၤထိလၢ MAC ဝံၤအလီၢ်ခံန့ၣ် အဝဲဒၣ် မ်ပကတဲသးပ့ၤနီၣ်ဝဲဒၣ်အမူအဒါလၢအပှၤကလုာ်အဂီၢ်ဒီး အဝဲဂုာ်ကျဲးစၢးဃုကျိၣ်ဃုစ့ နီၤ မၤအီၣ်မုၢ်ကျိၤဝဲၤကွာ်နီၤ, ခီဖျိလၢ ယတပာ်ဒ့ၣ်ပာ်ကမၣ်သုးခိၣ်စီၤဘှါဘၣ်, ယပာ်ဒ့ၣ်ကပာ် မ့ၢ်ပှၤလၢမၤတၢ်လၢအပှၤကလုာ်အဂီၢ်ဒီးတၢ်သူၣ်အံၣ်တဲာ်သးအံၣ်တဲာ်ပူၤလီၤ. ဖဲပအိၣ်လၢထါမ့ၢ်ဒဲကဝီၤခါန့ၣ် အဝဲဟဲက့ၤအိၣ်သကိးဘၣ် အမါတဘျီတဘျီနီၤ, အဝဲဒၣ်ဂုာ်ကျဲးစၢးတၢ်လၢတၢ်မဲာ်ညါ ဂုာ်ကျဲးစၢးလၢအပှၤကလုာ်အဂီၢ်, ဖဲဒၣ်တၢ်လဲၤထိလၢ MAC ဝံၤလီၤနီၤ, သုးခိၣ်စီၤဘှါန့ၣ် ဟးဂီၤကွံာ်လၢဒၣ် တၢ်လဲၤထိလၢ MAC ဟးဂီၤကွံာ်ဖဲဒၣ်တၢ်လဲၤထိလၢ MAC ဝံၤအလီၢ်ခံန့ၣ်, တမ့ၢ်လၢပှၤကညီဟးဂီၤလၢ ဒ်န့ၣ်ဒ်န့ၣ်ဘၣ် ဟးဂီၤလၢ မုၢ်ကျိၤဝဲၤကွာ် ဟးဂီၤဒီးသးပ့ၤနီၣ်ဝဲအမူအဒါလၢအပှၤကလုာ်အဂီၢ်ဒ်န့ၣ်လီၤ. သုးခိၣ်စီၤဘှါအဝဲလၢအပူၤကွံာ်လၢ တချုးလၢတၢ်လဲၤထိလၢ MAC န့ၣ် မ့ၢ်ပှၤတဂၤလၢအမၤတၢ်လၢအပှၤကလုာ်အဂီၢ် ဟ့ၣ်လီၤသူၣ်ဟ့ၣ်လီၤသး မၤတၢ်လၢတၢ်သူၣ်အံၣ်တဲာ်သးအံၣ်တဲာ်ပူၤလီၤ. သုးခိၣ်စီၤဘှါဒ်န့ၣ် ယသ့ၣ်ညါလီၤတံၢ်လီၤမံလီၤ, မ်ယသ့ၣ်ညါထံထံဆးဆးလီၤ. ခဲဒ်န့ၣ် ပကသ့ၣ်နီၣ်ထီၣ်ဘၣ်က့ၤ ပကသုးစီၤဘှါ အဒူၣ်ဖိထၢဖိအ family လၢတၢ်ထုကဖၣ်ပူၤနီၤ. အဃိန့ၣ်မ့ၢ်တၢ်ဒုးသ့ၣ်ညါသုဒ်န့ၣ်လီၤနီၤ, ပကသ့ၣ်နီၣ်ဘၣ်သုးခိၣ်စီၤဘှါ နီၤ ဒီးဒူၣ်ဖိထၢဖိအံၣ်ဖိဃီဖိလၢတၢ်ထုကဖၣ်ပူၤလီၤနီၤ. ယကလဲၤလၢအသီတခါဝဲန့ၣ်နီၤ, ဘၣ်ထွဲလၢကီၢ်ရ့ၣ်ဘျံးဒီးသုးက့လွံၢ် အံၤခီန့ၣ် ကိးလီၤအသးလၢ ဝါထူထူနီၤ, ဘၣ်ဆၣ်န့ၣ်က့ ယဲဒ်ယတကိးလၢ ဝါထူထူ ဘၣ်နီၤ, ယကိးလၢကျိၣ်ကျိၣ်မဲာ်, အမံနီၢ်နီၢ်လၢပှၤန့ၣ် ဆၣ်လီၤဆီဂၤ, ဘၣ်ဆၣ်န့ၣ်က့ ယတကိးလၢ ဝါထူထူ ဒီး ဆၣ်လီၤဆီန့ၣ်ဘၣ်, ယကကိးလၢကျိၣ်ကျိၣ်မဲာ်နီၤ, ကျိၣ်ကျိၣ်မဲာ်. အဃိန့ၣ် အဝဲဒၣ် ယထံၣ်လီၤအဝဲပာ်လီၤတၢ်ကစီၣ်ဖဲအိၣ်ဘှံးနံၤန့ၣ်နီၤ, ပကတဲဒ်လဲၣ်န့ၣ် ယကတဲလီၤကဒါလၢထံတကဲးဖိမံဝံၤဘၣ်ဒီး ယကတဲထွဲဂၤခံလၢခံ တဘီခံဘီနီၤ. နမၢလီၤ KTLA က့ၤဖီၣ်လီၤသးစုဒီးသုးက့လွံၢ်ဒီး နဖၠးထွံၣ်အမဲာ်ကိးဒီး နမၢထွံၣ်အမဲာ်ကိးက့ၤဖီၣ်လီၤသးစုဒီးသုးက့လွံၢ်တၢ်ဂ့ၤကတၢၢ်လီၤ. KTLA မ့ၢ်က့ၤဖီၣ်လီၤသးစုဒီးသုးက့လွံၢ်န့ၣ် အဂ့ၤကတၢၢ် နက့ၤဖီၣ်လီၤသးစုဒီးဒုၣ်ဒါန့ၣ် အဂ့ၤကတၢၢ်လီၤ. ဘၣ်ထွဲလၢသုးက့လွံၢ်န့ၣ် မ် KTLA နဘၣ်က့ၤဖီၣ်လီၤသးစုဒီး KTLA ဒီး ပကတဲသုးက့လွံၢ်မး သုမ့ၢ်က့ၤဖီၣ်လီၤသးစုဒီးသုးက့လွံၢ်န့ၣ် က့ၤဖီၣ်လီၤသးစုဒီးဒုၣ်ဒါမ့ၢ်အီၤလီၤဒီးအဂ့ၤကတၢၢ်လီၤ. တၢ်လီၢ်တၢ်ကျဲလၢထံဆၢကီၢ်ဆၢန့ၣ် တလိၣ်သုသးလီသးကွံဘၣ်နီၤ, တၢ်လီၢ်တၢ်ကျဲအိၣ်ဒီးဖိထီၣ်မံန့ၢ်ကထီၣ်ဒၣ်ဝဲနီၤ, ကသံဒၣ်ဝဲကမၤဒၣ်ဝဲနီၤ, အဃိန့ၣ် ဘၣ်ဃးလၢဒၣ်တၢ်လီၢ်တၢ်ကျဲန့ၣ် လီၤကီ တၢ်လၢဂ့ၤကိးဂၤဒဲးနီၤ, အအံၤဒ်ထံၣ်ဘၣ်သးဝဲတထူအသီတဘျီ, အဝဲဝဲသူဝဲဒီးတဲလၢ ဝဲထူဟဲတုၤလၢကိၣ်လၢပီဒဲလိာ်တဘျီလံနီၤ, လၢအဖီခိၣ်န့ၣ် လၢအသ့ၣ်တဲဝဲလၢ ဟဲက့ၤထီၣ်စ့မ့ၢ်ဘိၣ်န့ၢ်တဘူၣ်န့ၣ်, ဒီးခဲဒုးဝဲထူဟဲတုၤလံ, ဝဲထူဟဲဒီးတဲနဘၣ်ဝဲက့ၤသုနီၤ, ကကလဲၣ်သ့ၣ် သုမ့ၢ်တဟဲက့ၤဖီၣ်သးစုဒီး KNU KNLA ဘၣ်န့ၣ်နီၤ, တနံၤဒုးမုၢ်ဝံၤနံၤ တဲဘျီသုလီၤမုၢ်ဝံၤနံၤ, နာ်က့ခဲဝဲဒုး သုမ့ၢ်တဂုာ်ဆိသုလီၢ်ခံဘၣ်ဒီးဟးဂီၤဘၣ်ဒုးခဲဝဲဒုး ပကလဲၤထီၣ်သုတလီၢ်လီၤ, တဲစ့စ့လီၤနီၤ. သုမ့ၢ်တဟဲက့ၤဖီၣ်သးစုဒီးပှဲၤ မ့ၢ်တန့ၢ်ဘၣ် မ့ၢ်တကဲဘၣ်န့ၣ် အဝဲ ဝဲထူထူတဲသုစ့စ့လီၤ. ခဲဒုး ဝဲထူဟဲတုၤလံ, သုအိၣ်န့ၣ် သုအိၣ်လၢ သုတလီၢ်လၢ အဝဲသုမၤန့ၢ်ဒီး အပမၤန့ၢ်သုဒၢးဖိဒၢလံၤလၢမီကလံပျံၤဒီးဆၣ်သ့ၣ်န့ၣ်, န့ၣ် ခဲဝဲဒုး ပကဘျီသုလီၤ. အဝဲ ဒ်န့ၣ်အသိးလီၤဒီး ယအဲၣ်ဒိးတဲန့ၣ်လီၤဒီး KTLA မ့ၢ်က့ၤဖီၣ်လိာ်သးစုဒီး ပကတဲလၢသုးခိၣ်အဲၣ်ကွံကီၢ်လၤဖိနီၤ, ယမ့ၢ်က့ၤဖီၣ်လိာ်သးစုဒီးသုးက့လွံၢ်န့ၣ် အဂ့ၤကတၢၢ်လီၤ. နက့ၤဖီၣ်လိာ်သးစုဒီးမ့ၢ်အီၤလဲၣ်န့ၣ်, နမ့ၢ်က့ၤဖီၣ်လိာ်သးစုဒီးမ့ၢ်အီၤလဲၣ်န့ၣ် ဘၣ်တဘၣ်လၢနကမူဒံးနီၤ. နမ့ၢ်က့ၤဖီၣ်လိာ်သးစုဒီး ပကတဲသုးက့လွံၢ်န့ၣ် သုတမူလၢၤဘၣ်. ဖဲပှၤမၤ KTLA ပှၤက့ၤအိၣ်သ့ၣ်လၢဃီမးန့ၣ် ဖီၣ်မၤသံဝဲန့ၣ် သုကဲစုဒုဒီး သုမ့ၢ်က့ၤဖီၣ်လိာ်သးစုဒီးသုးက့လွံၢ်န့ၣ် အဂ့ၤကတၢၢ် သုက့ၤဖီၣ်လိာ်သးစုဒီးဒုၣ်ဒါန့ၣ် သုမ့ၢ်သံလၢဒုၣ်ဒါစုပူၤဒီးအဂ့ၤကတၢၢ်လီၤ. အဃိန့ၣ် သုမ့ၢ်က့ၤဖီၣ်လိာ်သးစုဒီးမ့ၢ်အီၤလဲၣ်န့ၣ် သုမ့ၢ်သံလၢသုဒုၣ်သုဒါစုပူၤဒီးအဂ့ၤကတၢၢ်လီၤ. သုမ့ၢ်သံလၢသုပှၤကလုာ်အစုပူၤန့ၣ် ပကတဲလဲၣ် ပတၢ်ဆိကမိၣ်တလီၤမၢ်ဘၣ်. ကထီၣ်ဒၣ်ဝဲ သးလီတဂ့ၤ တၢ်လီၢ်တၢ်ကျဲန့ၣ် တၢ်လီၢ်တၢ်ကျဲအိၣ်ဒီးပူၤ မ့ၢ်အိၣ်ဒၣ်ကမၤန့ၢ်တပၢၤဖျိခံ အလီၢ်ခီဖျိခံန့ၣ် ဒီးတဝဲၢ်ကိးဝဲၢ်ခးဝဲလီၤနီၤ. ဒီးပကတဲဒ်လဲၣ်ဒီး ဒဲထူၣ်ဃီထူၣ် မူလံၤမူကၤယၤမ့ၢ်ယၤပရဲလီၤ. ဒီးသးလီတဂ့ၤ ဒီးကထီၣ်ဒၣ်ဝဲနီၤ ကဲတဂီၤအံၤ တၢ်ကစီၣ်ဒ်အံၤဒီးတဲဒီး အံၤဒီးတဲဒီးသုဒီးဒုးသ့ၣ်ညါသုန့ၣ် နအိၣ်ဒၣ်ထဲလီၤ. ပကသ့ၣ်နီၣ်ဘၣ်သုးခိၣ်စီၤဘှါဒီးအဟံၣ်ဖိဃီဖိ ဒူၣ်ဖိထၢဖိလၢတၢ်ထုကဖၣ်နီၤ ကဲတၢ်ဘျုးဒိၣ်မးလီၤ. ဆိၣ်ဂ့ၤဆိၣ်ဝါပှၤဒိကနၣ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.